လံလၢဂ့ၤ ဂီၤမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲး တနံၤညါအံၤလၢဃုာ်ဒဲနီၤ, အကွၢ်ပယၤဘု, ဘုသၣ်ဒုးဂီၤထီၣ်လၢ အဝဲပံအံၤဒုးကဘၣ်ကူးလံနီၤ, ဒီးနီၢ်ခံသီသၢသီဒီးကဘၣ်ကူး, အဝဲတမ့ၢ်ယဃုာ်ဘၣ်, ယမါဃုာ် ယတကိးဃုာ် မၤအီၣ်တကိးဝဲ, ကိးမုၣ်ဒီးယမါ, အဃိသတးန့ၣ် ဟဲဒီးဆိကမိၣ်သး ဟဲဟးဒီးစီၤကျိၣ်ဃာ်ဒီး တဲသးကသးဝံၣ်တၢ်တယံၤဒီး အတၢ်တူၢ်ဘၣ်ခီၣ်ဘၣ်ဒ်လဲၣ်ဒ်သ့ၣ်ညါဘၣ် ဝဲကလဲၤ cover ဝဲဒၣ် James အတၢ်သးဝံၣ်နီၤ, ဒီပုၢ်ဝဲၢ် James ဘၣ်ဟးတၢ်သးဝံၣ်အမံၤလၢ telephone နီၤ, အတၢ်တူၢ်ဘၣ်ခီၣ်ဘၣ်ကဘၣ်အိၣ်အဃိသတးန့ၣ် ယဘၣ်ဟ့ၣ်အီၤတၢ်ဆၢကတီၢ်လၢ အကစ့ပျးဝဲတချုးလၢသးဝံၣ်တၢ်ဘၣ်, ဘၣ်မနုၤနသးဝံၣ်ဟ့သးဘၣ် တၢ်သးဝံၣ်တယုၢ်လဲၣ်, တၢ်သးဝံၣ်တယုၢ်ဃီဒီးအခီပညီ အလဲၤတပူၤက့ဘၣ်ဃးလၢပှၤဒီတၢ်အဲၣ်တီနဲဒၣ်နတၢ်တူၢ်ဘၣ်ခီၣ်ဘၣ်ဒ်လဲၣ် ဒီပုၢ်ဝဲၢ်ကဲ ကျိယဟ့ၣ်နတၢ်ဆၢကတီၢ် အကဲမးနီၤ ဒီပုၢ်ဒီဝဲၢ်သရၣ်သမါသ့ၣ်ခဲလၢာ်နီၤ, ဝဲဒၣ်ဆၢကတီၢ်ခဲအံၤ တၢ်လဲၤထီၣ်လဲၤထီနီၤ technology နီၤ, ဘၣ်လၢ social media ခဲအံၤအဃိသတးန့ၣ်ဒီး ပကတဲမးလၢတၢ်ဆၢကတီၢ်တၢ်ခွဲးတၢ်ယာ်အိၣ်လၢပှၤထံဖိကီၢ်ဖိလၢကလဲၤအိၣ်လဲၤဆိးကဲန့ၣ်မးနီၤ, ဘၣ်ဆၣ်သနာ်က့ ယၤန့ၣ်နီၢ်ကီၢ်န့ၣ် လၢအပူၤကွံာ်န့ၣ် ယၤန့ၣ် ယမ့ၢ်ပှၤတဂၤလၢ UN ပာ်ပနီၣ်လၢအကဲပှၤဘၣ်ကီဘၣ်ခဲ လၢအဟဲအိၣ်ဘၣ်ကဒုဘၣ်လၢကီၢ်ကၠီၣ်တဲၣ်တဂၤလီၤ. ဘၣ်ဆၣ်သနာ်က့လၢလီၢ်ခံန့ၣ် ယတဲဒ်မးလၢယတၢ်န့ၣ် အလီၤမူလီၤမၢ်ကွံာ်နီၤ, ဒီးယန့ၢ်ထီၣ်ဒီးယမၤတဂၤ ယဟဲအိၣ်ဘၣ်လၢတၢ်လီၢ်ကီၢ်ကၠီၣ်တဲၣ်ဖဲ တီၤပျီၢ်ဒ့သဝီ, အဃိသတးန့ၣ် လၢခံလီၤဒီးတၢ်ခွဲးတၢ်ယာ်န့ၣ် လီၤမၢ်ကွံာ် ပူၤကွံာ်အနံၣ် 10 ပူၤကွံာ်အနံၣ် 10 န့ၣ် ဘျီန့ၣ် လၢခံန့ၣ် UN န့ၣ် ဟဲမၤသမံသမိးက့ၤပှၤကညီလၢဘၣ်ကီဘၣ်ခဲဒဲကဝီၤမး ဒ်သိးကမၤဂၢၢ်မၤကျၢၤဝဲ တကးဒံးဘၣ်န့ၣ် မ့ၢ်ဘၣ်လဲၤအိၣ်ကဒုလၢပှၤထံပှၤကီၢ်လဲၤသ့, ဒီးယဟံၣ်ဖိဃီဖိန့ၣ် ယမ့ၢ်ကွၢ်ကဒါက့ၤန့ၣ် ယမါန့ၣ် အဝဲအိၣ်ဒီးတၢ်ခွဲးတၢ်ယာ်, မ့မ့ၢ်လၢယဖိဟီန့ၣ် အိၣ်ဒီးတၢ်ခွဲးတၢ်ယာ်, မ့မ့ၢ်ယၤဟီန့ၣ် တၢ်ခွဲးတၢ်ယာ်တအိၣ်ဘၣ်အဃိသတးန့ၣ်ဒီး ယမ့ၢ်တဲလိၤလိၤန့ၣ် တဘျီညါန့ၣ် ယကတဲယၤလဲၣ်န့ၣ် ယကတဲယၤခဲလၢာ်လီၤနီၤ. အဝဲ ယဆိကမိၣ်သးလၢယမါ ဃီန့ၣ် အဝဲကလဲၤန့ၣ် အဟံၣ်ဖိဃီဖိအမိၢ်အပၢ် ဘျီန့ၣ် အဝဲဒၣ်အမုၢ်ဂၤဖးတ့ၢ်ယၤ ဆၢမုၢ်လၢ်လၢမ့ၢ်လဲၤလၢထံဒိၣ်ကီၢ်ဂၤန့ၣ် အဝဲအဖိလံန့ၣ်ကလဲၤထီၣ်လဲၤထီမ့ၢ်ဧါ. အဃိသတးန့ၣ် မ့မ့ၢ်ယၤန့ၣ် ယဆိကမိၣ်ယၤမး တၢ်လၢဟံၣ်ဖိဃီဖိ တၢ်လၢယွၤပာ်ဃုာ်န့ၣ် ပှၤကညီသုတထံၣ်ဖီတဂ့ၤ. ဘၣ်ဆၣ်သနာ်က့တဘျီညါအံၤန့ၣ် ခံမံၤဆံၣ်လီၤ ခံမံၤဆံၣ်ဒီပုၢ်ဝဲၢ် ခံမံၤဆံၣ်လီၤန့ၣ် အဝဲကက့ၤန့ၣ်စ့တၢ် က့ၤဟီ ယကပျဲအီၤမး ဘျီဝံၤလီၢ်ခံန့ၣ် ဟီၣ်ခိၣ်လီၢ်လၢယပှ့ၤပာ်လၢတီၤပျီၢ်ဒ့ လၢယဒၢးလီၢ် ဒီးတဘျုးကျီလၢ ယမုၢ်ဂၤဖးတံၢ်ပှ့ၤယၤလၢ ကီၢ်အမဲရကၤနီၤ. အဃိသတးန့ၣ် ယကဆါဝံၤခဲလၢာ်လီၤ. ဘျီန့ၣ် က့န့ၣ် အန့ၢ်ကဲလဲၣ်န့ၣ် ယကဟ့ၣ်လီၤခဲလၢာ် ယကဟံးကယဲၢ်ပီၣ်လီၤ. နကမၤမနုၤဟံးယဲၢ်ပီၣ် ယဲၢ်ပီၣ်န့ၣ် ယကမၤမနုၤလဲၣ်န့ၣ် ကယဲၢ်မ့ၢ်တၢ်လၢယွၤတၢ်ဘၣ်တ့လၢတ့လီၤဝဲဖဲယဒၢးခိၣ်ဟီၣ်ပူၤခဲလၢာ် ယတမၤဟးဂီၤနီတမံၤဘၣ်. ဆါန့ၢ်ပှၤကညီရှဲရှဲဖိလီၤ. မ့မ့ၢ် အဝဲဒၣ်ယနီၢ်ကစၢ်တဂၤအံၤန့ၣ် လၢယတၢ်ဘၣ်တ့လၢ ကစၢ်ယွၤတ့န့ၣ် ယွၤတၢ်လုၢ်ဟံၣ်န့ၣ် နာ်က့ယကသမၢကစၢ်ယွၤမး ယကမၤပျးလီၤ. ဘျီန့ၣ် ယမ့ၢ် နကမၤယဲၢ်လီၤနၤ ယဆိကမိၣ်န့ၣ် ယမၤဘူး ယဲၢ်ပီၣ်မၤတၢ်သ့မတၤဒုမးလီၤ. ယဆိကမိၣ်သၢပီၣ်န့ၣ် မ့ၣ်ပိၢ်တဖျၢၣ်အဂီၢ်, ခံပီၣ်န့ၣ် ယကပှ့ၤသံ နကအီၣ်လၢမူမူန့ၣ် မူသံယယၤလီၤ ဖီလီၤ ဖီလီၤ ယကကီၢ်ဃာ်လီၤဖဲလီၤ. နာ်က့န့ၣ် ယတမၤကီမၤခဲယမူတကီၢ်ဘၣ်. ဘၣ်သ့ၣ်ယကလဲၤမၤလၢကလံၤပူၤအသ့ၣ် မူကၠီလီၤဘဲကလံၤပူၤန့ၣ် နခီဒီး မ့ၢ်ဒ်မ့ၢ်ယမၤယါန့ၣ် ဘၣ်ထုက့ၤ အ့ၣ်ခါပှ့ၤသံမၤပ့ၢ်ဘၣ်ကၠီဒီး ယဆိကမိၣ်ယါမး ဘၣ်ဃးလၢ မဟါန့ၣ် ယမၢလီၤဝဲဒၣ်ကၠီဘီစူၣ်ဖျၢၣ်မး. ဘၣ်ဆၣ်နာ်က့ဒီး ယတဲကၠီဘီမၤယၤစူၣ်လၢ လိၣ်လၢၤဘၣ်. နာ်က့န့ၣ် မ့မ့ၢ်လၢယထူၣ်စုညါလိၤန့ၣ် တၢ်ယကဲဘၣ်ခရံာ်ဖိမ့ၢ်ဧါ. RIP နလိၣ်ကွဲဘၣ်. နဘၣ်ကွဲလီၤဆီ တၢ်လၢ RIP န့ၣ် rest in peace မး မံမုာ်လၢခရံာ်ပူၤယါန့ၣ်မးနီၤ. ဘၣ်ဆၣ်နာ်က့ မ့မ့ၢ်ယၤန့ၣ် တလိၣ်ကွဲယၤ RIP ဘၣ်. မံမံလၢတၢ်သးဒိၣ်အပူၤ မံလၢတၢ်သူၣ်ဘၣ်ဖှီၣ်သးဘၣ်ဖှီၣ်အပူၤ မံလၢတၢ်သးဒိၣ်ပူၤလီၤ. ပတတဲထီလၢၤဘၣ် မ့ၢ်တဲထီန့ၣ်ထီလီၤ ခီပညီန့ၣ် ကဟဲ cover ဒီပုၢ်ဝဲၢ် သရၣ်က့ သရၣ်က့ အဝဲလဲၤသဲလီၤလၢကီၢ်ချၢညါအံၤ နာ်က့လၢအခံလၢအ့ၣ်ဒုး နသးဝံၣ်တန့ၢ်ဘၣ် မၤသးထီ နကမၤလၢကံဂီ ၤ ယဟီတမ့ၢ်ပှၤသဲလီၤဖိယံၤဘၣ်နီၤ မ့ၢ်ဝဲ မ့ၢ်ဝဲ ဒီးကၠီကပ့ၤဝဲနာ်က့ ဘၣ်သးဒိတၢ်ဂီၤမူ ဒိတၢ်ဝဲ အဂ့ၤလံ OK နီၤ လဲၤကနၣ်ဒီးစီၤကျိၣ်တၢ်သးဝံၣ်တယုၢ်အံၤဒီး နီၢ်ကီၢ်ဒီး ပတၢ်တူၢ်ဘၣ်ဒီးအါဂၤဒီးအါမံၤလီၤ ဂီၤမီၢ်တကိးသ့ၣ်နီၤ တဒ်သိးဘၣ် ဘၣ်ဆၣ်နာ်က့ ပမၤစၢၤလိာ်သးသ့ဘၣ် ပတနၢ်ပၢၢ်လီၤ ပဂ့ၢ်ပကျိၤဘၣ် ပရ့လိာ်သးလၢတံၤသကိး အဖီခိၣ် ဘၣ်ဆၣ်သနာ်က့ တၢ်လၢအကဒၢပူၤ အကအိပူၤ တၢ်ဆိကမိၣ်ဆိကမးလၢတၢ်တူၢ်ဘၣ်ခီၣ်ဘၣ်န့ၣ် တဂၤဂၤတဒ်သိးဘၣ် ဘၣ်မနုၤလၢနအိၣ်ဘ့ၣ်ဆ့လဲၣ် အခီပညီန့ၣ် တၢ်သးဝံၣ်တဘျီညါ ယသးဝံၣ်န့ၣ် ဒ်သိးဒီး ယမုၢ်ဂၤဖးတံၢ်မ့ၢ်ဂ့ၤ ယမိၢ်ယပၢ်မ့ၢ်ဂ့ၤ ထံၣ်ခီယၢ်ကပၤလၢ တၢ်သးဝံၣ် ယသးဝံၣ်ခဲန့ၣ် တၢ်သးဝံၣ်ဖျၢၣ်န့ၣ် ယတသးဝံၣ်ကြီဘၣ် ဘၣ်မနုၤအစီၤယဲၢ်ဒီးသးဝဲန့ၣ် တၢ်တူၢ်ဘၣ်လၢမုၢ်နီၢ်ဖိသၣ်ခွါလီၤ. အဝဲအမၤသးဒ်သိးလီၤ ဒ်သိးလၢဟံၣ်ဖိဃီဖိနာ်က့တၢ်တူၢ်ဘၣ်. အခီပညီန့ၣ် စံးအီၤန့ၣ် telephone စံးအီၤန့ၣ် phone မး ခါဆူညါန့ၣ် နလဲၤမ့ၢ်တုၤလီၤန့ၣ် တလိၣ်နစဲးအဖိ ယတစဲးနီတဖိလၢၤဘၣ်. တၢ်ဆဲးနၤတန့ၢ်လၢၤ ဘၣ် ယဆိကမိၣ်ယါမး အလဲၤမ့ၢ်တုၤန့ၣ်ယါ အတတုၤလၢကီၢ်အမဲရကၤ USA ဘၣ်န့ၣ် အကတုၤဖဲမဲဆီး တတုၤစဝါနဖူဘၣ်န့ၣ် အကဘၣ်နၢ်ဟူတၢ်ကစီၣ်တမံၤ တဒဲမံၤ မၤကန့ၣ်တဂ့ၤသၢကၠီ OK နၢ်ပၢၢ်လံနီၤ နၢ်ပၢၢ်လိာ်သးဒီး စီၤကျိၣ်လံ အကကွၢ်လၢကဟ့ၣ်ထီၣ်ဝဲတၢ်သးဝံၣ်တယုၢ်နာ်က့ဒီး အဝဲဒၣ်ဒ်သိးတဲန့ၣ်နီၤ အဝဲ တမ့ၢ်လၢပကဲပှၤသးဝံၣ်တၢ်ဖိဘၣ် ပှၤဒ့တၢ်ဖိန့ၣ် ပကဒ့လၢ ကဒ့ကျဲးစၢးဒ့လၢ မၤကနၣ်သ့မးနီၤ OK. ယတဆၢနၢ်ဟူနဂ့ၢ်လၢၤဘၣ်, ယတဃုသ့ၣ်ညါနကစီၣ်လၢၤဘၣ်, တၢ်ဘၣ်ထွဲတဖၣ်ယပတုာ်ယလံ, ယသးစၢ်နၤ ယတစဲးနၤဖိတဆိသးလၢၤဘၣ်, နမ့ၢ်စဲးဖိ ယတဖီလၢၤဘၣ်, တၢ်ဘၣ်ထွဲတဖၣ်ယပတုာ်ယလံ, တုၤယသံ, တဆိသးဆိ, မိၢ်ကအဲၣ်နၤ, နကစီၣ်မၤ သဘှံးယသး, တၢ်အဲၣ်အမဲာ် ထံၣ်ဘၣ်လီၤယဲ လၢလီၤမံခိ, တဆိသးယ တမုၢ်လၢ်နၤ, တဆိသးယ တဆၢထံၣ်နၤ, တဆိသးယ ယကအိၣ်ယံၤယဲဒီးနၤ, တဆိသး. တၢ်ခၢၣ်သးယဲၢ် ယတဆၢနၢ်ဟူနဂ့ၢ်လၢၤဘၣ်, ယတဃုသ့ၣ်ညါနကစီၣ်လၢၤဘၣ်, တၢ်ဘၣ်ထွဲတဖၣ်ယပတုာ်ယလံ, ယသးစၢ်နၤ ယတစဲးနၤဖိတဆိသးလၢၤဘၣ်, နမ့ၢ်စဲးဖိ ယတဖီလၢၤဘၣ်, တၢ်ဘၣ်ထွဲတဖၣ်ယပတုာ်ယလံ, တုၤယသံ, တဆိသးဆိ, မိၢ်ကအဲၣ်နၤ, နကစီၣ်မၤ သဘှံးယသး, တၢ်အဲၣ်အမဲာ် ထံၣ်ဘၣ်လီၤယဲ လၢလီၤမံခိ, တဆိသးယ တမုၢ်လၢ်နၤ, တဆိသးယ တဆၢထံၣ်နၤ, တဆိသးယ ကအိၣ်ယံၤယဲဒီးနၤ, တဆိသး, တဆိသးဆိ, မိၢ်ကအဲၣ်နၤ, နကစီၣ်မၤ သဘှံးယသး, တၢ်အဲၣ်အမဲာ် ထံၣ်ဘၣ်လီၤယဲ လၢလီၤမံခိ, တဆိသးယ တမုၢ်လၢ်နၤ, တဆိသးယ တဆၢထံၣ်နၤ, တဆိသးယ ကအိၣ်ယံၤယဲဒီးနၤ, တဆိသး, တဆိသးဆိ, မိၢ်ကအဲၣ်နၤ, တနစီၣ်မၤ သဘှံးယသး, တၢ်အဲၣ်အမဲာ် ထံၣ်ဘၣ်လီၤယဲ လၢလီၤမံခိ, တဆိသးယ တမုၢ်လၢ်နၤ, တဆိသးယ တဆၢထံၣ်နၤ, တဆိသးယ ကအိၣ်ယံၤယဲဒီးနၤ, တဆိသး. ကွၢ်မူကီၢ် သးပ့ၤနီၣ်သဲကျၢၤနၤ မၤသၢဝီ နသးဝံၣ်ခံဝီနာ်က့ခီဒီး တလိၣ်ဘၣ် အလဲၤဘၣ်လီၤနီၤ, တဘၣ်တၢ်နီတမံၤ, တၢ်ပဒ့ဒၣ်လၢကစၢ်ခိၣ်ကလိကျါယၤဒီး တၢ် ဘၣ်တဘၣ်ယွၤတၢ်ပကၠီခဲယံာ်နီၤ, ယနၤ တၢ်သးဝံၣ်တယုၢ် ဒဲကျိာ် နီၢ်စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး ပဟဲလၢဃုာ် ပကတီၢ်ဘၣ်မ့ၤန့ၣ်ဘၣ်, ဃုာ်ဒ်သၣ်တဘၣ်ဒံးဘၣ်ယဲ, ဘၣ်လဲၤဃုာ်ဒီးထံၣ်ဒီး ကဝါဝဲဒ်သၣ်ဒ်မုၢ်နအိၣ်ဒီဒူၣ်ဝဲ, ဟဲလံဟဲလီၤဘၣ်, လူၤဃုမး အိၣ်ပလဲၣ်ကဆူး ပလဲၣ်တဆူး, မ့မ့ၢ်လၢတၢ်နၢမူနီၢ်ကဝီၤမတၤဒ်လဲၣ်, မူကံတၢ်မူသၣ်မတၤလၢပှဲၤလံ, အဝဲဒၣ်ဒီးမတၤလဲၣ်, အဝဲ နီၣ်တၢ, နီၣ်တၢဒၢး နီၣ်တၢဒၢးနီၤ, အတီတီလီၤ မ့ၢ်နီၣ်တၢတနံၣ်ညါလီၤ ယကဘၣ်မၤန့ၢ်လီၤခံတနီၤယနီၤ, ဒီးယကတဲထံၣ်မးနီၤ ဒီပုၢ်ဒီဝဲၢ် ယဟဲအိၣ်ဘ့ၣ်ဆ့န့ၣ် တမ့ၢ်လၢယကဲပှၤဒူပှၤကိးပှၤမၤလၢမူၤတကီၢ်ဖီခိၣ်လၢ ဟံၣ်ဖိဃီဖိခိၣ်တအိၣ်ဘၣ်, မ့ၢ်ဘၣ်, တအိၣ်ဘၣ် တမ့ၢ်ပှၤမၢဘၣ်, အဂၤတမံၤဟီန့ၣ် ကဲတၢ်ကိၢ်တၢ်ခဲယံာ်ဘျီဒီး ဘၣ်လၢယဟးဃုအီၣ်ဒီး ကပၢၤလီၤယံာ်ဘျီ, ဘၣ်လၢတၢ်ဆိကမိၣ်ထီၣ်အလီၤ ကူၣ်ကျဲ ယကိၢ်လီၤလီၤ ယဘၣ်သးသးဘ့ၣ်ဆ့တၢ်ယဲလီၤယဲ, နာ်က့န့ၣ်တမ့ၢ်နီၤ, တမ့ၢ်လၢယဒူယကိးလၢယမုၢ်ဂၤဖးတံၢ် ယသရၣ်သမါဖီခိၣ်ဒီးယမူၤတကီၢ်ဖီခိၣ်နီတဂၤဘၣ်နီၤ, ဘၣ်ဆၣ်နာ်က့ ဒ်သိးတဲသ့လီၤနီၤ, ဘၣ်လၢတၢ်ကိၢ်ယံာ်နၤ ဖဲအိၣ်ဒဲးဟီဒီး တၢ်ကိၢ်အါယံာ်ဘျီ, ယဘ့ၣ်လီၤဆ့ကၤ ယဘ့ၣ်လီၤဆ့ကၤန့ၣ် ကၠီနိတဲလၢဒၢးတဘ့ၣ်လီၤဆ့ကၤ, ယတီယကသးဘ့ၣ်ဆ့လီၤသးဘျီ, ဘၣ်မနုၤဃိလဲၣ်န့ၣ် ယကိၢ်လူလီၤလၢဒွဲၣ်မူမး, OK နီၤ, OK OK တၢ်ဘျုးဒိၣ်မးလီၤနီၤ ပစံးဘျုးဒ့ကျိာ်နီၤ, နီၢ်န့ၣ်ဆိယကမုၢ်ဂီၤန့ၣ် ကဟဲဒီးယမါ ယမါဟီဘၣ်လဲၤဆဲးကသံၣ်, အဃိသတးန့ၣ်ဒီး ယဒ့ကျိာ်ဧါ, ဆိကမိၣ်သးကိးမုၢ်ဂီၤဒီး အပၢၢ်ဃီတဝီညါ အပၢၢ်ဃီကဘဲးဒၣ်လဲာ် လီၢ်ခၢၣ်တၢ်မနၤဟီ, အဆိကမိၣ်ဒၣ်အါလၢကစၢ်ကျီဒၣ်ဝဲယံၤဒီး, ဟဲဃီ, ဘၣ်လၢယဟးဝ့ၤဝီၤလၢသဝီပူၤ, တဘျုးဝီမးယဟးက့ၤ ယထံၣ်အီၤဒီး အဘၣ်ပူၤလီၤ နကျၢၤအချၢ, ပလဲၤအီၣ်ဝံၣ်န့ၣ် ယတဟဲကၠီဒီးတကွဲးဘၣ်, ယမ့ၢ်ဟဲကၠီဒီးကွဲး ယအူတယုၢ်အီၤန့ၣ် ဝဲကၢသုလိာ်သးလၢပှၤဒဲပူၤလီၤတသ့ဘၣ်, အဃိသတးန့ၣ်ဒီးဝဲ, မါကလဲၤဘၣ်နၤ ခီၣ်ထံးန့ၣ် တလိၣ်ဘၣ်တဝဲ, သးကလဲၤကလၢလၢမဲာ်သဝီဒံးဒံးနုၤ, ပှၤကလဲၤတပှၢ်သီနစီကျိၣ်သးအိၣ်က့ၤ ဆံပ့ၣ်နံၣ်ဖိလီၤ, လၢကပှ့ၤက့ၤလၢဘိတဖျၢၣ်လၢ ကမၤကတၢၢ်က့ၤအသးသမူနာ်က့ခီဒီး, ဆိကမိၣ်ယမၤတၢ်ယွၤအစုတၢ်ဘၣ်တ့ဒီး နမၤကလီလၢတသ့ဘၣ်, တမ့ၢ်လၢပှၤလဲၤဒီး နမ့ၢ်မၤလၢကၢလီၤကီၢ်န့ၣ်, အကယံာ်, နမ့ၢ်မၤလၢခါလၢကျိန့ၣ် ဟံၣ်ကီၢ်န့ၣ် ခွဲးန့ၣ် တခီၣ်ဒံးတဘၣ်ဘၣ်, နမၤလၢမ့ၢ်ပိၢ်န့ၣ် နဖီထီၣ်ယၤ နဖီဂၢၢ်ယၤ နဒ်ယလီၤန့ၣ်, သးပ့ၤနီၣ်သးထံၣ်ဘၣ်, နဖျီ, အဘၣ်ယဲဒီး, နအိၣ်မူနာ်က့ အခီပညီဒိၣ်, နအိၣ်မူနာ်က့န့ၣ်, နဆိကမိၣ်ထီၣ်ဒီးနဟံၣ်ဖိဃီဖိ, တၢ်န့ၣ်ဒီး, နမ့ၢ်မၤဒ်န့ၣ်သၢပျၢၤန့ၣ်, ဒ့ကျိာ်ယ, ပမၤနၤထူၣ်စုညါဒီးတညီ ပကဆဲးနၤလၢတၢၢ်, တၢ်ပနီၣ်တဖျၢၣ်, မၤမၤလီၤ, ပှၤဝဲန့ၣ် ပှၤဒူပှၤဃိ, OK OK, ဒီပုၢ်ဝဲၢ်တၢ်ဘျုးဒိၣ်မးလီၤ, အဝဲတၢ်လိာ်ကွဲဖဲန့ၣ် တၢ်နီၢ်ကီၢ်ဖဲန့ၣ်လီၤ, တမ့ၢ်လၢပတဲနံၤကီၢ်ကးလိာ်ကွဲယိယိတမ့ၢ်ဘၣ်, တၢ်နီၢ်ကီၢ်တၢ်တူၢ်ဘၣ်ဒီး အိၣ်ဝဲစ့ၢ်ကီးဖဲအကျါဖဲအတၢ်ကတိၤအါထံၣ်, အကျါပၢၢ်ထီၣ်သးပှၤဝဲန့ၣ်ပှၤကန့ၣ်လီၤ. OK ယဲယနၢ်ပၢၢ်လိာ်သးဒီးအီၤ, ဘၣ်ဆၣ်သနာ်က့ တၢ်ကီတၢ်ခဲအါမံၤ ပမၤစၢၤလိာ်သးတသ့က့ဘၣ်. တဲလဲၤတဲက့ၤလၢ, တဲလဲၤတဲက့ၤလၢပှၤကနီၣ်ဟးပှၤသ့ၣ်ပာ်ယဲလီၤ. နမ့ၢ်တၢ်ဂဲၤ, နီၣ်ဟးနဟးဘၣ်ဝဲလဲၣ်, နဟးဘၣ်နီတပူၤဝဲလဲၣ်. အဃိသတးန့ၣ် ပဟးတဘၣ်လၢၤဘၣ်အဃိသတးန့ၣ်, အဃိ, ပညၣ်ပှၤလံ, ဆိကမိၣ်သးလၢ ပထီၣ်ဖိ, ပဖျီသးမ့ၢ်ဧါ, ထီၣ်ပှၢ်, ပအိၣ်ဃုာ်လိာ်သးနံၣ် 10 ဘျဲၣ် ပဖိသ့ဒိၣ်လံၤသ့ထီ, ပမုၢ်လၢ်ဆၢသီ ပမုၢ်လၢ်ဆၢသီအီၤဒီးသ့လံက့ဒီး, ဆိကမိၣ်သးလၢပကအိၣ်ခံကလးယါ, ဘၣ်တဘၣ်ပှၤနီၣ်ဟးနၤဖုလီၤထံဒီး အတမ့ၢ်တၢ်ဂဲၤ, ယတဲခဲနၤလၢပှၤန့ၣ်နီၤ, နဖုလီၤခဲန့ၣ်, နတဲလၢနမၤအိၣ်ကိၣ်ချ့ဒီးမုၢ်လၢ်တက့ၢ်, နဃုတဘၣ်ဘၣ်, ပှၤဝဲန့ၣ်ပှၤဖုလီၤဒၣ်ရဲဝဲန့ၣ်လဲၣ်, န့ၣ်ဒၣ်ရဲလီၤ. ပှၤပိာ်မုၣ်တၢ်တဂ့ၤ, မ့ၢ်ပှၤခွါနဃုတဘၣ်ညီညီဘၣ်, ပှၤပိာ်မုၣ်တဲဝဲနဟူထါတဲဝဲဒၣ် တၢ်ယၤတက့ၢ်သ့ၣ်ဒိၣ်ဘျၢ နီၣ်ရဲပျိတဲနချၢတဝဲ, မၤဘူၣ်, OK ပကတဲညီပှဲၤဆိကမိၣ်သးလၢမူကီၢ်သ့ၣ် ဒီပုၢ်ဝဲၢ်သ့ၣ်ကနၢ်ပၢၢ်ဝဲလီၤတံၢ်လီၤဆဲးနီၤ, စံးဘျုးဒီပုၢ်ဝဲၢ်ဒိၣ်မးနီၤ, တၢ်အိၣ်သးဝဲ view ဒီးဂ့ၤဖးဒိၣ်ညါ, ဘုဒီးကဘၣ်ကူးလံ တဘျုးလီၢ်လံ, အဃိသတးန့ၣ် သုကထံၣ်ဘၣ်က့ၤယၤခါဆူညါလၢ ကုကျၣ်ပူၤလၢယကူးဘု, အီၣ်မ့ၤလၢဒဲညါန့ၣ် ဘၣ်မနုၤလဲၣ် ယဘၣ်မၤစၢၤယမါတၢ်က့ၤ, ယမါမၤဒီနံၣ်ကျၢၤဒီး အသမူသကိးယတမၤစၢၤဘၣ်အီၤဘၣ်ဒီး အကဲထီၣ်တၢ်ဆိကမိၣ်လၢယဂီၢ်လၢ တမံၤလၢပှၤကနီၣ်ဟးနၤယသဒါ, မ့မ့ၢ်လၢစီၤကျိၣ်ဒီး တနံၣ်ညါတီၢ်ပူၤဒီး နကထံၣ်ဘၣ်န့ၣ်မး, နံၣ်လၢကဟဲန့ၣ်ဘၣ်သ့ၣ် တၢ်မ့ၢ်မၤသးပှၢ်တၢၢ်ဒံးမး, တထံၣ်ဘၣ်လၢၤဘၣ်, အမၤယါန့ၣ်က့ၤ, နကထံၣ်ဘၣ်လီၤဆီ. OK OK စံးဘျုးဒီပုၢ်ဝဲၢ် မ်ယွၤဆိၣ်ဂ့ၤသုတဘိယူၢ်ဃီ ဆိၣ်ဂ့ၤသုထီဘိအဒိၣ်အအါ, အဝဲန့ၣ်မ့ၢ်ယတၢ်ဆၢဂ့ၤ, ပတၢ်ဆၢဂ့ၤဘၣ်ဒီပုၢ်ဝဲၢ်ကိးဂၤဒဲး စးထီၣ်လၢသရၣ်သမါ မုၢ်ဂၢ်ဖးတံၢ် ဖိဒိၣ်ကၢ်လံၤ သမူသကိးသ့ၣ်တဖၣ်, လၢပသးဒီဖျၢၣ်ညါန့ၣ်လီၤ. တၢ်ဘျုးဝဲဒီးတၢ်ယူးယီၣ်ပာ်က့ၤဧါ.